reached an agreement on a 90-day pause and substantially moved down the tariff levels. Both sides on the reciprocal tariffs will move their tariffs down 115%. We had very robust discussions. Both sides showed great respect. The consensus from both delegations this weekend is neither side wants a decoupling. And what had occurred with these very high tariffs was the equivalent of an embargo. We want more balanced trade, and I think that both sides are committed to achieving that. We would like to see China open to more U.S. goods. We expect that as the negotiations proceed, that there will also be a possibility of purchase agreements to pull what is our largest bilateral trade deficit into balance. An effective embargo, which of course is not a sustainable practice for either side. And so today, with this agreement, we come to agreement that our reciprocal tariff rate will go down to 10% on the United States side, so it goes down 115%. We enter into a 90-day pause period for negotiations, which both the Chinese and the United States are very committed. Okay နီၤ, သမူသကိးသ့ၣ် အသီတဘျီတနံၤညါအံၤ လါမ့ၤ 12 သီနီၤ, 2025 အဝဲအံၤ ကဲ တၢ်တခါဒီး ပကတဲလၢတၢ်ကစီၣ်လၢအမုာ်လီၤ. ဘၣ်မနုၤဃိလဲၣ် တၢ် ပမ့ၢ်တဲတဲဒီး Donald Trump တဲတၢ်ကစီၣ်တပာ်ဒီး Donald Trump ဘၣ်တအိၣ်နီတဘျီ, ဘၣ်မနုၤဃိလဲၣ် တၢ် ဘၣ်တဲ Donald Trump လီၤ. ဘၣ်မနုၤဃိလဲၣ် တၢ်ကီၢ်အမဲရကၤဒီး ဘၣ်ထွဲဘၣ်ဃးလၢဟီၣ်ခိၣ်ချၢဒီတဘျီလီၤ. တၢ်ဆီတလဲမ့ၢ်အိၣ်ထီၣ်လၢအမဲရကၤန့ၣ် တၢ်ဆီတလဲအိၣ်ထီၣ်လၢဟီၣ်ခိၣ်ချၢဒီတဘျီလီၤ. မ့ၢ်ဘၣ်ဒိဘျီန့ၣ် ဘၣ်ဒိဟီၣ်ခိၣ်ဒီတဘျီလီၤ. အဃိန့ၣ် လဲၤတုၤလံဖဲလဲၣ် မၤကီကဲလဲၣ် အီၣ်ကီကဲလဲၣ် စံးဘှါယံၤတရၢအံၤ အခီၣ်ထံးဂၤပနၢ်ဟူအီၤဒီး တၢ်ခိတၢ်သွဲတၢ်ဒုးနီၤ 100 ဘျဲၣ် 200 မၤပ့ၢ်ဝဲလဲၣ်, အိၣ်မူသ့အီၣ်သ့လၢၤဘၣ်. မ့ၢ်မၤကဲန့ၣ် အိၣ်တကိးဟီၣ်ခိၣ်ချၢတဖျၢၣ်အံၤ မၤတကိးအီၣ်ကိးသ့လၢၤဘၣ်. သနာ်က့ဒီး တနံၤညါအံၤ ပကတဲနသး အပူၤကွံာ်မုၢ် 6 နံၤ မုၢ်အိၣ်ဘှံးနီၤ အဝဲ အမဲရကၤခၢၣ်စးလဲၤလီၤဝဲဒၣ်ခံဂၤလၢ Switzerland လၢ Geneva နီၤ လၢအဝ့ၢ်ခိၣ်န့ၣ်နီၤ Donald Trump ပျဲလီၤဝဲဒၣ်မတၤလဲၣ် ပျဲလီၤဝဲဒၣ်ပှၤခံဂၤအံၤနီၤ. တၢ်တခါအံၤန့ၣ် ယတဲလၢပှၤကညီကျိာ်တဘၣ်ယဘၣ်ယၤန့ၣ် ယကဲပှၤကညီန့ၣ် အဝဲ ကဲကဲ ယကသုးဒိၣ်ထီၣ်စဲးဖိနီၤ အပှၤခံဂၤအံၤန့ၣ် ကွၢ်မဲာ်သၣ် တၢတဂၤခံတဂၤနီၤ အဝဲ Donald Trump ပျဲလီၤဝဲဒၣ် အဝဲအံၤ ထံကီၢ်ခံဘ့ၣ်လၢတရူးဒီးအမဲရကၤခၢၣ်စးဟဲလီၤဝဲဒၣ် ကဲတၢ်တၢတဂၤအံၤန့ၣ်နီၤ အကိးဝဲဒၣ်လၢ US Treasury နီၤ Secretary Scott Bessent အမံၤလၢ Scott Bessent တၢ်တဂၤအံၤ လၢတဂၤန့ၣ် အကဲဒၣ် US Trade Representative Jamieson Greer နီၤ လၢတဂၤအံၤန့ၣ် Jamieson Greer ယဆိကမိၣ် US Trade Representative န့ၣ် ဘၣ်ဃးလၢပှၤတၢ်ပနံာ်တၢ်ကၤ ဟူးဂဲၤမူဒါခၢၣ်စးယံၤနၤသ့နီၤ အကဲဒၣ် Trade Representative န့ၣ် US တခီပၤ လၢတဂၤန့ၣ် အဝဲဒၣ် US အဝဲဒၣ် Treasury Secretary Scott Bessent တၢ်ဟးကဲဘၣ်ထွဲဘၣ်ဃးလၢကွၢ်ထွဲဝဲဒၣ်အမဲရကၤ တၢ်ကျိၣ်စ့တၢ်ထူးတၢ်တီၤသ့ၣ်တဖၣ်န့ၣ်မ့ၢ်နီၤ ပမ့ၢ်တဲလၢ Treasury ဒီး ဘၣ်ဃးလၢကျိၣ်စ့တၢ်သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ်ဒီးလၢအမဲရကၤ အမဲရကၤ Treasury Secretary ခံဂၤလဲၤလီၤနီၤ ဒီးတဲဒၣ်မနုၤလဲၣ်န့ၣ် ပဘၣ်တဲလၢတၢ်ကစီၣ်လၢအမုာ်ထီၣ်ဖးဒိၣ်ညါ ဘၣ်ဆၣ်သနာ်က့ တမ့ၢ်မုာ်ဒီယုၢ်ဘၣ်နီၤ အအိၣ်ဒံးဒီးအခီပညီဒံး ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် တကဲသူၣ်တကဲသးဒိၣ်မးဒီးခဲအံၤယက တဲကဲအံၤမ့ၢ်နီၤ ဒုးနဲၣ် information တခါဒီးဖဲအံၤနီၤ အပူၤကွံာ်ပနၢ်ဟူနီၤ တၢ်ခံဂၤအံၤန့ၣ် ပတဲတမးလၢတရူးဒီးအမဲရကၤန့ၣ် အဝဲဒၣ်မ့ၢ်ပတုာ်မ့ၢ်တသ့ဘၣ်န့ၣ် ကထီၣ်ဝဲဒၣ်စံးဘှီယဲတၢ်ဒုးတၢ်ခိၣ် အဝဲဒၣ် tariff အတၢ်ဒုးသ့ၣ်တဖၣ်န့ၣ် ကထီၣ်ထီၣ်ထီၣ်တုၤ 200 300 တကထိနမၤတပ့ၢ်လၢၤဘၣ်န့ၣ် အိၣ်မူတသ့လၢၤဘၣ်. သနာ်က့ဒီး ဒ်သိးပတဲန့ၣ် ထီၣ်ထီၣ်ထီၣ်လၢဟဲက့ၤလီၤကဒါက့ၤဝဲဒၣ်ဖဲအံၤန့ၣ် နကထံၣ်ဝဲဒၣ်မ့ၢ်နီၤ အကတၢၢ်န့ၣ် အမဲရကၤန့ၣ် ဟံးဝဲဒၣ်တရူးအ tariff န့ၣ် 145, 145 ဒီးခဲလၢာ်တၢ်အိၣ်တ့ၢ်ဝဲဒၣ် 30 နီၤ အ့ၣ်လီၤဖးဒိၣ်ညါ ဘၣ်စံးဘျုး လၢအပူၤကွံာ်န့ၣ် တရူးန့ၣ် ဟံးဝဲဒၣ်အမဲရကၤန့ၣ် 125 ခဲန့ၣ် တၢ်အိၣ်တ့ၢ်ဒၣ် 10 မျးကယၤ, 125 အိၣ်တ့ၢ်က့ၤ 10 မျးကယၤ လီၤဖးဒိၣ်ညါနီၤ မ့ၢ်တဲန့ၣ် ကသါဟိထီၣ်ညါဖးဒိၣ်ကံညါနီၤ နမ့ၢ်တမၤယဲဘၣ်ဒီး နမၤတကအီၣ်တကိးတသ့လၢၤဘၣ် နဘၣ်ဃးဒူချၢလၢသးလီၤ. သနာ်က့အဆင်တပြေဘၣ် ဒ်သိးပတဲန့ၣ်မ့ၢ်နီၤ အမဲရကၤတဲတရူးဘၣ်ဒိလံနီၤ တရူးတဲ ယတဘၣ်ဒိထဲတဂၤဘၣ်, အမဲရကၤန့ၣ်ဘၣ်ဒိယလီၤ, nobody win နီၤ. ဘၣ်မနုၤဃိတၢ်လၢတၢ်မၤသကိးဝဲဒၣ်တၢ်ပနံာ်တၢ်ကၤစံးဘှီ ယမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်တၢ်ဒ်သိးသိးမ့ၢ်နီၤ, မ့ၢ်ကွၢ်တစဲးတမှဲၤန့ၣ် တလိၣ်ဘၣ်. အဃိသတးန့ၣ်ဒီး ခဲခဲအံၤန့ၣ် မဟါကအု ဒ်သိးပတဲန့ၣ်မ့ၢ်နီၤ ထံၣ်လိာ်သးန့ၣ်ဒီး တဲလိာ်သးကဲထီၣ်ဝဲဒၣ်လံ လၢ145 န့ၣ် ခဲခဲန့ၣ်အိၣ်တ့ၢ် 30, လၢ125 န့ၣ် အိၣ်တ့ၢ်က့ၤ 10, အခီပညီစံးတၢ်န့ၣ် ခဲခဲအံၤန့ၣ် စးထီၣ်ဝဲဒၣ်လံနီၤ အသီ 90 လီၤ. နာ်က့န့ၣ် တမ့ၢ်ဝဲဒၣ် ဒီယုၢ်ဒီပျဲၤဘၣ်နီၤ, ထဲအသီ 90 န့ၣ် ကစၢ်ပၠးဒိးကွၢ်ဝဲ တၢ်ခိတၢ်သွဲလၢအဝဲသ့ၣ်ခဲခဲအၢၣ်လီၤလိာ်သးန့ၣ်မ့ၢ်နီၤ. ခဲခဲအံၤန့ၣ် တရူးမ့ၢ်လဲၤဆါတၢ်လၢ လဲၤဆှၢလဲၤ export import ဝဲဒၣ်လၢ ကီၢ်အမဲရကၤပူၤန့ၣ် အဝဲ အဝဲဒၣ် အမဲရကၤနီၤ, အမဲရကၤမ့ၢ်လဲၤဝဲဒၣ်ဆူ မ့ၢ်လဲၤဆါတၢ် အဝဲဒၣ်တရူးမ့ၢ်ဟဲဆါတၢ်လၢအမဲရကၤကီၢ်ပူၤန့ၣ် ခဲခဲအံၤန့ၣ် တရူးန့ၣ်ကဘၣ်ဝဲဒၣ် 30%, 140%, တၢ်တိၢ်က့ၤ 30 လီၤ. ဒီးအမဲရကၤမ့ၢ်လဲၤဆါတၢ်လၢတရူးကီၢ် လဲၤဆှၢတၢ်ဖိတၢ်လံၤတရူးကီၢ်န့ၣ် ကဘၣ်ဝဲဒၣ်ဒီးတၢ်ခိတၢ်သွဲအတၢ်ဒုးန့ၣ် အဝဲဒၣ် 10%, 120 အိၣ်တ့ၢ်က့ၤ 10 ဒ်သိးပတဲန့ၣ်မ့ၢ်နီၤ, အဝဲန့ၣ်န့ၣ် ဘၣ်သးခုလၢတၢ်သီ 90 တီၢ်ပူၤန့ၣ်လီၤ. ဒီးအသီ 90 န့ၣ် က့ၤတဲသကိးဒံး ဘၣ်က့ၤဆ့ၣ်နီၤဒံး ကနၣ်ပၠးဝဲတၢ်သီ 90 လဲၤဝဲဒၣ်ကဲကဲအစံးပယၤ, အစံးမ့ၢ်ပျံၤန့ၣ် ကဆဲးလဲၤဝဲဒံးဧါ, မ့ၢ်တပျံၤဧါ မ့ၢ်ကဟဲက့ၤမၤထီၣ်ကဒီးဧါ, မ့ၢ်တမၤထီၣ် မ့ၢ်ဘၣ်မၤလီၤစှၤကဒီးဧါ, ကအိၣ်ဝဲဒၣ်ဒီး လၢလီၢ်ခံတပတီၢ်ဒီး ဘၣ်ဆၣ်သနာ်က့ လၢပတဲန့ၢ်လိာ်သးနီၤ အဝဲဒၣ်တရူးဒီးအမဲရကၤတဲလိာ်သးတၢ်လံ, ဒီးနၢ်ပၢၢ်လိာ်သးလံ ဒ်သိးမုၢ်ကပနၢ်ဟူဝဲဒၣ်နီၤ, အဝဲဒၣ် Scott Bessent တဲဝဲဒၣ်န့ၣ်နီၤ တၢ်ခဲလၢာ်န့ၣ် အဝဲသ့ၣ်တဲသကိးတၢ်န့ၣ် လဲၤလၢအဂ့ၢ်အကျိၤ လဲၤလၢအဂ့ၢ်အကျိၤဘၣ်ကျိၤလဲၤလီၤမ့ၢ်နီၤ, အဃိန့ၣ် အသီ 90 တီၢ်ပူၤန့ၣ် အဝဲသ့ၣ်ကလဲၤဝဲဒၣ်ကဲကဲန့ၣ် ကိညါလီၤဖးဒိၣ်ညါနီၤ, ကိညါနာ်က့န့ၣ် တမူတကိးသ့ၣ်တက့ၤဘၣ်အလီၢ်ဘၣ်, တက့ၤဘၣ်အလီၢ်ဘၣ်န့ၣ် မ့ၢ်ထဲထဲအံၤပာ်စၢၤန့ၣ် တၢ်ကိညါဒံး, ဒီးဖဲဖဲအံၤန့ၣ် ပကတဲန့ၢ်လိာ်သးတစဲးဖိနီၤ, ဘၣ်ဃးလၢ e-commerce မုၢ်မဆါတနံၤညါအံၤနီၤ တမူတကိးသ့ၣ် တမ့ၢ်ထဲပအိၣ်ဝဲဒၣ်လၢထံဒိၣ်ကီၢ်လဲၢ်ဘၣ်, ပအိၣ်လၢကီၢ်ပယီၤ ပအိၣ်လၢယိၤကီၢ် ပအိၣ်လၢထံကီၢ်ဖိဆံးနာ်က့န့ၣ်နီၤ, အါတက့ၢ်ပှၤပှ့ၤတၢ်လၢ e-commerce platform online သ့ၣ်တဖၣ်န့ၣ် တၢ်ပှ့ၤဘၣ် တရူးန့ၣ် မၤဘၣ်တၢ်ပှ့ၤတမူတကိးသ့ၣ်နီၤ, လၢတရူးအဃိန့ၣ်ဒီး ပှၤတၢ်အိၣ်ပတၢ်အိၣ်နီၤ ပှၤသူဘၣ်ပတၢ်သူဘၣ်ဂ့ၤတဂ့ၤသ့ၣ်ညါဘၣ် နၢ်တပၢၢ်ဘၣ်နီၤ, ပှၤဆှံလီၤဘၣ်ပှၤနၢ်ပူၤဒီး earphone ပဆှံဘၣ်ယ့ၤ, ဒီးမ့ၢ်အိၣ်ခိးထဲ make in America make in Euro ဒုးတနၤ ပှၤသိးဘၣ်ထဲ Euro America လၢအဝဲဒီး ပတဆှံလီၤဘၣ်ပနၢ်ပူၤ ပဖီၣ်ဘၣ် cell phone နီတဘျီ ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်န့ၣ်မ့ၢ်နီၤ, လၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲအံၤန့ၣ် ခီဖျိသးလၢ တၢ်မၤစှၤလီၤက့ၤဝဲဒၣ်တၢ်ခိတၢ်သွဲသ့ၣ်တဖၣ်အံၤအဖီခိၣ်န့ၣ်နီၤ ကက့ၤကိညါတလီၤ မ့တမ့ၢ်ဘၣ်န့ၣ်နီၤ ဒ်သိးလၢ တလိၣ်တဲလၢ e-commerce ပှၤဆါတၢ်လၢ online ဆဲးလၢ online သ့ၣ်တဖၣ်ဘၣ်, ဆဲးလၢအဝဲ ပမ့ၢ်တဲတၢ်ခိတၢ်သွဲတၢ်ဒုးခါန့ၣ် အဘၣ်ဃးလၢ အဘၣ်ဃးအါလၢအမဲရကၤမ့ၢ်နီၤ မူကီၢ်နီၤ, ဘၣ်လၢအဝဲပအိၣ် Canada န့ၣ် ဘၣ်မနုၤဃိလဲၣ် ပတမၤတၢ်ခိတၢ်သွဲတၢ်ဒုးဒီး တရူးဘၣ်န့ၣ် ပပှ့ၤတၢ်လၢ Shein မ့ၢ်ဂ့ၤ Temu မ့ၢ်ဂ့ၤန့ၣ် တၢ်ဆီတလဲလၢပဂီၢ်တအိၣ်ဘၣ်, အတၢ်ဆီတလဲကအိၣ်န့ၣ် အိၣ်ဝဲဒၣ်လၢပှၤလၢအမဲရကၤသ့ၣ်တဖၣ်နီၤ, အမဲရကၤ ထံဖိကီၢ်ဖိ အကကွဲၢ်300 ဘျဲၣ်န့ၣ်န့ၣ် ဆိကမိၣ်တစှၤတၢ်ဘၣ်နီၤ, အဃိန့ၣ်န့ၣ် ပှၤတနီၤတဲဝဲဒၣ်လၢ Canada န့ၣ် အပှၤကမျၢၢ်ဖိအိၣ်ဝဲဒၣ်ထဲ လီၤလီၤဝဲဒၣ် Minnesota တဘ့ၣ်မ့ၢ်သ့ၣ်န့ၣ် စှၤဒံး တၢ်လၢနထံကီၢ်အဝဲကအိၣ် နထံဖိကီၢ်ဖိကအိၣ်ဘၣ်မုာ် ကအိၣ်ဘၣ်ခုၣ် ကအိၣ်ဘၣ် ACC န့ၣ်န့ၣ် နကပာ်သးလၢထံကီၢ်ကဲဒိၣ်န့ၣ် တမ့ၢ်လၢနထံ အဝဲဒၣ်နပှၤထံဖိကီၢ်ဖိနီၣ်ဂံၢ်အါတခါဘၣ်. ထံဖိကီၢ်ဖိနီၣ်ဂံၢ်ဒ်အါန့ၣ် တၢ်ဒ်စိၤလီၤ ဒ်အါန့ၣ် တၢ်ဒ်ပံၤပူၤလီၤ တမူတကိးသ့ၣ် နီၤလၢထံကီၢ်ဖိကီၢ်ဖိအါအဃိန့ၣ် အဝဲလိၣ်ဘၣ်တၢ်အါန့ၢ်ဒံးပှၤဂၤလီၤ ကီၢ်အမဲရကၤန့ၣ်မ့ၢ်နီၤ. အဃိသတးန့ၣ်ဒီး လၢအဝဲတၢ်ခိတၢ်သွဲသ့ၣ်တဖၣ်တၢ်ဒုးကဲထီၣ်သးတုၤလၢပူၤကွံာ်ပတဲအသိးန့ၣ်မ့ၢ်နီၤ အဆင်တပြေဘၣ်. ပတုၤလၢ Target နီၤ အမဲရကၤဆဲးလၢပကိးဒၣ် Target, Walmart, Home Depot ဒီးလၢအဂုၤအဂၤ ဆဲးတရၢန့ၣ် တၢ်ဆါလီၤတၢ်လၢ shelf ခိၣ်လၢစီၤနီၢ်ခိၣ်န့ၣ်န့ၣ်နီၤ ပတုၤလၢ vacuum အမ့ၢ် တပၢၤဖီတၢ်မ့ၢ်မတၤဒုအခိၣ်ဖၢၣ်အခိၣ်တခၢ တၢ်ခဲလၢာ်ခဲဆ့လၢပှၤဆါဝဲဒၣ်လၢ supermarket လၢ store ပူၤသ့ၣ်တဖၣ်န့ၣ် အါတက့ၢ်န့ၣ် အဟဲဝဲဒၣ်လၢတရူးလီၤ. ခီဖျိသးလၢ tariff တၢ်ဒုးမၤဟးဘၣ်အဃိသတးန့ၣ်နီၤ ဆဲးတနီၤနီၤန့ၣ် အဝဲဒၣ် ပကတဲလၢ out of stock တၢ်ဖိတၢ်လံၤတအိၣ်လၢၤဘၣ် တနီၤလီၤစှၤ တနီၤဘၣ်သ့ၣ်တဟဲလၢၤဘၣ် တဟဲလၢၤဘၣ် ဘၣ်မနုၤဃိလဲၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ခိတၢ်သွဲဒ်သိးပတဲ 100 ဘျဲၣ်န့ၣ် မတဂၤမး တဟဲဆါပှ့ၤဆါတၢ်ကဲးလၢၤဘၣ် ဒီးပှၤပှ့ၤနာ်က့တန့ၢ်လၢၤက့ဘၣ်. အဃိသတးန့ၣ်ဒီး လၢလီၢ်ခံကတၢၢ်ဒီးဒွးဝဲဒ်သိးပတဲန့ၣ်မ့ၢ်နီၤ အမဲရကၤအဒွးတကဲး တရူးအဒွးတကဲး သနာ်က့အလီၢ်ခံကတၢၢ်န့ၣ် အမဲရကၤလီၤ လဲၤဃ့တဲကတၢၢ်ဒီးတရူး အဝဲစးထီၣ်ဝဲဒၣ်ဆိ ဘၣ်ဆၣ်န့ၣ် အတတဲဝဲဘၣ် Trump န့ၣ် သနာ်က့န့ၣ် အိၣ်ခိးဝဲဒၣ်လၢ တရူးဆဲးဖိ တရူးတဆဲးဖိဘၣ် သနာ်က့လၢလီၢ်ခံကတၢၢ်ဒီးအဝဲ ဆဲးဖိ ဒီးတရူးတဲလၢနမ့ၢ်တဲဒၣ် seriously မး မုၢ်ဆ့ၣ်တမျိုး မုၢ်ဟါတမျိုး မုၢ်ဝါထီၣ်တမျိုးက့န့ၣ် တဘၣ်န့ၣ် သးကတဲနီၤ ဒီးတဲဝံၤလၢအတၢ်ကဲထီၣ်ဝဲဒၣ်လံ ဒီးလီၤဝဲဒၣ်ထဲထဲန့ၣ်န့ၣ် ဒ်သိးပတဲမ့ၢ်နီၤ 30% တဂၤ 10% န့ၣ် ဘၣ်တဲလၢတၢ်ဘၣ်ဒဲကု ဘၣ်သးခုဖးဒိၣ်ညါ မ့မ့ၢ်နာ်က့အသီ 90 န့ၣ် အဃိန့ၣ်ဒီး စံးဘှီယဲလၢအလဲၤတ့ၢ်သးလၢမ့ၢ်ဆဲးလၢ online မ့ၢ်ဂ့ၤ ဆဲးလၢ Walmart သ့ၣ်န့ၣ်ဒီး အဝဲသ့ၣ်တၢ်အသီ 90 တီၢ်ပူၤအံၤဒ်မ့ၢ် စးထီၣ် order တၢ်လၢ container ဒ်စးထီၣ် order ပှၤစဲးဘၣ်လံ အဝဲန့ၣ်န့ၣ် ကမ့ၢ်တၢ်ခွဲးတၢ်ယာ်လၢနဂီၢ်လီၤ. 90 ဝံၤလီၢ်ခံဒီး မ့ၢ်ကစှၤလီၤကအါထီၣ်န့ၣ် ပတသ့ၣ်ညါဘၣ်. တၢ်သီ 90 တဲဝဲ မ့ၢ်တၢ်ခွဲးတၢ်ယာ်လၢအဂ့ၤလီၤ. မ့ၢ်တမၤဝဲဒ်အံၤဘၣ်န့ၣ် ဆူမဲာ်ညါန့ၣ် ထံဖိကီၢ်ဖိကမျၢၢ်အါမ့ၢ်ယါ ကီၢ်အမဲရကၤန့ၣ် population အါဖီခိၣ်န့ၣ် လိၣ်ဘၣ်တၢ်အါန့ၢ်ပှၤထံကီၢ်လၢ အစှၤဒ်လီၤ population စှၤဒ်လီၤ. အဃိသတးန့ၣ်ဒီး အဝဲ တၢ်ခဲလၢာ်ခဲဆ့လၢပပှ့ၤအီၤ ပလဲၤပှ့ၤဘၣ်အီၤ ပသူဘၣ်အီၤန့ၣ် အါတက့ၢ်ဟဲဝဲဒၣ်လၢ Made in China အဖီခိၣ်န့ၣ်န့ၣ် တၢ်ဒ်အံၤမ့ၢ် တၢ်မ့ၢ်တဘှီဘၣ်ဝဲန့ၣ် ဆူမဲာ်ညါန့ၣ် တလါခံလါ ဘၣ်မနုၤဃိလဲၣ် အဝဲဒၣ်ပၢၢ်တုၤလၢ Walmart မ့ၢ်ဂ့ၤ Target မ့ၢ်ဂ့ၤန့ၣ် လဲၤကတိၤတၢ် အ owner န့ၣ်မ့ၢ်နီၤ CEO န့ၣ် လဲၤကတိၤတၢ်ဒီး Donald Trump ဒ်ဒီးတဲဝဲဒၣ်တၢ်ဟးဒ်အစံးတပျ့ၤဘၣ်နီၤ မ့ၢ်မၤက့ဒ်ဆူမဲာ်ညါလၢအလါဒီး တၢ်ရှဲးဖီခိၣ်တၢ်အိၣ်နီတမံၤလၢၤဘၣ်. ဒီးအဝဲ ဆူမဲာ်ညါန့ၣ် နီၢ် 26 27 န့ၣ် ဆဲးလၢအဝဲ ဆဲးဒ်သိး Walmart Target သ့ၣ် Home Depot သ့ၣ် အိၣ်လၢတသ့စ့ၢ်ကီးဘၣ်. အဝဲန့ၣ်ဒီးဒုး နသ့ၣ်ညါလီၤ ကမျၢၢ်ဖိလၢ အိၣ်ဒီဒူၣ်ထၢလိၣ်ဘၣ်ဘျီဒီး တၢ်ပှ့ၤကထီၣ်လီၤ. ဘၣ်မနုၤလဲၣ် ပမ့ၢ်တဲလၢ Make in America န့ၣ် အဂ့ၤ, ဘၣ်ဆၣ်သနာ်က့ Make in America န့ၣ် အပှ့ၤဒိၣ်မ့ၢ်နီၤ, အပှ့ၤဒိၣ်အဃိန့ၣ် လၢအပူၤကွံာ်န့ၣ် တၢ်ဆီတလဲအိၣ်ထီၣ်က့ၤဝဲဒၣ်လၢကီၢ်အမဲရကၤန့ၣ် အဝဲတရၢ်လီၤအသးနီၤ, တ့ဟးတ့က့ၤအတၢ်ဖိတၢ်လံၤ ဟးဆီလီၤက့ၤအဂီၢ်မနုၤ က့ၤပာ်ဝဲဒၣ်လၢ Asia သ့ၣ်တဖၣ်န့ၣ် ခီဖျိသးလၢ လၢန့ၣ်န့ၣ် ပှၤငါတၢ်ဖိဒီး ပှၤမၤတၢ်ဖိဒီး ဘၣ်ငါပှ့ၤဘၣ်က့ၤ, ဒီးတၢ်ပီးတၢ်လီသ့ၣ်တဖၣ်န့ၣ် ဟးထီၣ်ဒီး အိၣ်အါဝဲဒၣ်လၢ လၢန့ၣ်ခီပၤက့ၤ မ့ၢ်ဧါ. အဃိသတး ဘၣ်ဆၣ်န့ၣ်ခဲကဲဒီး Trump ဒ်န့ၣ် အဲၣ်ဒိးဟဲက့ၤမၢဝဲဒၣ်ပှၤခဲလၢာ် ဂီၢ်မနုၤဖဲလဲၣ်တဖျၢၣ် ပတုၤလၢကသံၣ်ကသီမတၤခဲလၢာ်ခဲဆ့ခဲန့ၣ် တၢ်ကဟဲဘၣ်ဟဲက့ၤတဲက့ၤဝဲဒၣ်လၢအမဲရကၤန့ၣ်လီၤ. အဃိသတးဒီး အမဲရကၤဒ်နဖုလီၤဒုး အစှၤကတၢၢ်ဒီး minimum wage န့ၣ် မ့ၢ်8 ဘး 10 ယသ့ၣ်ညါဘၣ်နီၤ. အန့ၣ်ဒ်ဒီး လီၤလီၤဝဲဒၣ်နငါဝဲဒၣ်ပှၤလၢတရူးကီၢ်လၢ န့ၣ်န့ၣ် ဘၣ်သ့ၣ်သ့ၣ်တသီခံသီညါ တနၣ်ရံၣ်န့ၣ်နီၤ တသီခံသီညါ အဃိသတးန့ၣ်ဒီး အဝဲန့ၣ်န့ၣ် ဒုးတၢ်နငါပှ့ၤဒိၣ်ဒီး insurance ဒၣ်မနုၤမတၤန့ၣ် တၢ်ခဲလၢာ်န့ၣ် ပှ့ၤကဒိၣ်ထီၣ်လီၤ. အဃိန့ၣ် တကဲဘၣ်သနာ်က့ဒီး လၢလီၢ်ခံကတၢၢ်ဒီး ပတဲတ့ၢ်မးလၢအဝဲသ့ၣ်န့ၣ် မၤဘၣ်လီၢ်ဘၣ်စးက့ၤဝဲဒၣ်နီၤ. လၢညါန့ၣ် အဝဲ ပှၤလၢအပှ့ၤဘၣ်ဒၣ်လၢ Shein မ့ၢ်ဂ့ၤ Temu မ့ၢ်ဂ့ၤန့ၣ် အဝဲဒၣ်သုကသ့ၣ်ညါလီၤလၢ online န့ၣ်မ့ၢ်နီၤ. ဒိ နမ့ၢ်ပှ့ၤဘၣ်အဝဲဒၣ်ယဲၢ်လုာ်ဖိတဘ့ၣ်နီၤ ယဲၢ်လုာ်ဖိတဘ့ၣ် တဘျီခါမ့မ့ၢ်40 ဘျဲၣ်န့ၣ် ခဲခဲန့ၣ် နဘၣ်ပှ့ၤဝဲဒၣ်တဘ့ၣ်န့ၣ် ခံပီၢ်ဘျဲၣ်ညါ ပှ့ၤန့ၢ်ဧါ မ့ၢ်တၢ်ဂ့ၤ ဒိၣ်ထီၣ်ညါလၢကဒၢညါ သနာ်က့ဒီး ခဲခဲအံၤဒုးခီဖျိသးလၢအဝဲသ့ၣ်ခံဂၤတဲလီၤသးဒီးက့ၤလီၤကဒါန့ၣ် ဘၣ်သ့ၣ်သ့ၣ်လၢ အတၢ်မ့ၢ်တက့ၤဘၣ်လီၢ်ဘၣ်န့ၣ်က့ 40 ဘျဲၣ်န့ၣ် ကကဲလီၤဖဲ50 60 something ကဲန့ၣ်လီၤမ့ၢ်နီၤ. အဝဲန့ၣ်န့ၣ်လၢပမ့ၢ်ဘၣ်တဲအီၤဒုးဒီး တၢ်ခွဲးတၢ်ယာ်အသီ 90 ပှၤလၢအပှ့ၤညီနုၢ်ဒၣ်လၢတရူးကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢပှ့ၤန့ၣ်လီၤ. ဒ်သိးပတဲန့ၣ် တၢ်တခါဒီးကဘၣ်ဃးဝဲဒၣ်လၢပှၤလၢအိၣ်လၢအမဲရကၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒီးဖဲဖဲအံၤနီၤ ယကတဲဝဲဒၣ် ပိာ်ထွဲထီၣ်ခံလၢအံၤ တၢ်ဂ့ၢ်တခါအံၤနီၤ အဝဲအံၤ တမ့ၢ်ဝဲဒၣ်ထဲ ခီပညီ အဝဲအံၤတခါ ယတဲဝဲဒၣ်တၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢ Trump န့ၣ် တဲလီၤသးတၢ်ဒီးတရူးဝံၤလံနီၤ အခၢၣ်စးသ့ၣ်တဖၣ်န့ၣ် ဘၣ်လီၢ်ဘၣ်စးလံနီၤ အဝဲန့ၣ်န့ၣ် ဒီးနာ်က့ဒီးလၢအသီ 90 ထီၣ်ဖိလီၤ ခဲကဲပကလဲၤဝဲဒၣ်တၢ်ဂ့ၢ်ခိၣ်တီလၢအသီတခါ တၢ်ဂ့ၢ်ခိၣ်တီအသီတခါန့ၣ် ယကတဲဘၣ်ဃးဝဲဒၣ်လၢ Donald Trump မ့ၢ်နီၤ လဲၤဃုယတၢ်ဂ့ၢ်တခါအိၣ်ဖဲလဲၣ် ယက share လီၤတၢ်ဂီၤဖိတက့ၢ်လီၤမ့ၢ်နီၤ ခီပညီဘၣ်ဃးဝဲဒၣ်လၢ drone price မ့ၢ်နီၤ drone price န့ၣ် အဝဲ တၢ်လၢကီၢ်အမဲရကၤဘ့ၣ်န့ၣ် ပနၢ်ဟူဘၣ်လၢ ပှၤထီၣ်တၢ်ဆါဟံၣ်ဒီးပှ့ၤဒိၣ်ဒိၣ် ပှၤပှ့ၤအီၣ်ကသံၣ်ပှ့ၤဒိၣ်ဒိၣ် ပှၤလၢအအိၣ်ဒီး နတၢ်ဆံယီဂၤအိၣ်ဒီးတၢ်ဆူးတၢ်ဆါကျါန့ၣ် ကအုကစွါကလီၤနီၤ သနာ်က့ဒီး ဘၣ်ယၤတဲဝဲဒၣ်န့ၣ် monthly payment ဟးဘၣ်လီၤဝဲဒၣ်ဘျီကဲဘျီကဲ အတၢ်န့ၢ်ဒံးကိးညါဒံး ခီဖျိသးလၢတၢ်ထံကီၢ်တဘ့ၣ်ဘ့ၣ်အီၤ ပဒိၣ်အီၤဒုးပၢတၢ်ပြးတၢ်တသ့ဘၣ် တဒ်သိးဘၣ်မ့ၢ်နီၤ အဖီခိၣ်န့ၣ် အမဲရကၤတဲ အမဲရကၤဝဲလဲၣ် Donald Trump တဲဝဲဒၣ် တၢ်လၢအမဲရကၤကီၢ်တဘ့ၣ် ဘၣ်မနုၤဃိလၢတၢ်ဆါဟံၣ်ဒီး ပှၤထီၣ်တၢ်ဆါဟံၣ်အလဲဒီးပှ့ၤဒိၣ်ဒိၣ် ကသံၣ်ဒီးအပှ့ၤဒိၣ်ဒိၣ်ဘၣ်လဲၣ်နီၤ ခဲခဲအံၤန့ၣ် Donald Trump sign ဝဲဒၣ် executive နီၤ အဝဲဒၣ် power အသီတခါလၢ အဝဲ break down ဝဲဒၣ်မ့ၢ်နီၤ ဟဲမၤပှ့ၤလီၤဝဲဒၣ် မၤဘၣ်လီၤဝဲဒၣ် ကသံၣ်ကသီအပှ့ၤသ့ၣ်တဖၣ်န့ၣ် တုၤလၢ59%တဝးဘျဲၣ်ဖိညါ အဃိသတးန့ၣ် ပှၤလၢအဆိးက့ဆူၣ်တကျါန့ၣ် ဘၣ်အီၣ်ကသံၣ်ဆူၣ်တကျါန့ၣ် မ့ၢ်တၢ်လၢအဂ့ၤလီၤ. ဒီး ကသံၣ်န့ၣ် တမ့ၢ်ကသံၣ်မုၢ်ဆ့ၣ်မုၢ်ဂီၤလၢလဲၤပှ့ၤလၢ counter တမ့ၢ်ဘၣ် ကဘၣ်မ့ၢ်လၢ prescription မ့ၢ်နီၤ ကဘၣ်မ့ၢ်လၢ doctor ကွဲးန့ၢ်နၤ ကသံၣ်မၤသံတၢ်ဃၣ်မနုၤမတၤလၢ doctor ဟ့ၣ်နၤတရၢန့ၣ် အဝဲဒၣ်ပှ့ၤဒိၣ်က့ၤတၢ်တရၢန့ၣ် ကသံၣ်တရၢန့ၣ် အဃိန့ၣ် ပှၤလၢမ့ၢ်တအိၣ်ဒီး benefit မ့ၢ်တအိၣ်ဘၣ်ဒီး Medicare မနုၤ cover မ့ၢ်တအိၣ်ဝဲဒၣ် insurance မ့ၢ်တအိၣ်ဘၣ်ဒီးတၢ်နာ် ကသံၣ်န့ၣ်ပှ့ၤဒိၣ်မ့ၢ်နီၤ အဃိသတးန့ၣ် Donald Trump တဲဝဲဒၣ် ယက break down ဝဲဒၣ်ကမၤလီၤစှၤဝဲဒၣ်ကသံၣ်ကသီသ့ၣ်တဖၣ်န့ၣ်အပှ့ၤန့ၣ် တုၤဝဲဒၣ်လၢ59% ကမၤဝဲဒၣ်ပှ့ၤဘၣ်ကတၢၢ်တုၤသိးဝဲဒၣ်ဒီးထံကီၢ်လၢအပှ့ၤအီၣ်ဘၣ်ကသံၣ် အပှ့ၤဘၣ်န့ၣ်လီၤ. အဃိန့ၣ် က့ၤထိၣ်သတြီၤလၢ Asia တဘၣ်ဘၣ် စံးတၢ်န့ၣ်ဒီး ဟ့ၣ်တၢ်ဒိနီၤ လၢယိၤကီၢ်န့ၣ် နမ့ၢ်ဘၣ်ပှ့ၤအီၣ်ကသံၣ်မၤသံတၢ်ဃၣ်တဖျၢၣ်သၢဘး နမ့ၢ်ဘၣ်ပှ့ၤလၢအမဲရကၤန့ၣ် 10 ကဲန့ၣ်မ့ၢ် အဃိသတးန့ၣ် Trump တဲဝဲဒၣ်လၢသးကမၤလီၤဝဲဒၣ် ဘၣ်ကတၢၢ် ဒ်သိးလၢထံကီၢ်လၢအပှ့ၤအီၣ်ဘၣ်ကသံၣ်ပှ့ၤဘၣ်န့ၣ်မ့ၢ်နီၤ ဒီးတဲဝဲဒၣ်စ့ၢ်ကီးလၢ နီၢ်ကီၢ်ပမ့ၢ်ကနၣ်စဲးအီၤဒီး ပှၤလၢအဆိးက့စူၣ်သ့ၣ်တဖၣ်ဃီဒီး မ့ၢ်တၢ်ကစီၣ်လၢအမုာ်လီၤနီၤ. မ့ၢ်လဲၤကသံၣ်ပှ့ၤဒိၣ်နဘၣ်ပှ့ၤအီၣ်ပှ့ၤမ့ၢ်ဘၣ်ဒီးတၢ်နသးခုဝဲနီၤ. မ့ၢ်သ့န့ၣ် မၤညီ zero မၤညီ free မ့ၢ်နီၤ. နာ်က့ဒီးမၤဝဲတသ့ဘၣ် မ့ၢ်ဒီးကသံၣ်န့ၣ် ပှၤကဘၣ်တ့ထီၣ်ဝဲတချုးလၢပှၤတ့န့ၣ် ပှၤဘၣ်မၤဆိ research ပှၤဘၣ်ဃုသ့ၣ်ညါ ပှၤဘၣ် test ကွၢ်နီၤ test ကွၢ်ဆၣ်ဖိကီၢ်ဖိ ဝံၤဘၣ်ဒုးအီၣ်ပှၤကညီဘူၣ် မၤနၢ်ကၠိတဲခံသီအီၣ် သံတိနီၤ ပှၤဆါတဘျါဘၣ်သံတိ တမ့ၢ်တၢ်ဂ့ၤဘၣ်. အဃိန့ၣ် လဲၤဝဲဒၣ်ပတီၢ်အါမး ဒီး Trump တဲဝဲဒၣ်လၢ Donald Trump တဲဝဲဒၣ်လၢ မ့ၢ်တၢ်တခါလၢပဘၣ် explain အီၤကီဒိၣ်မး တဲဝဲဒၣ် ဘၣ်ဃးလၢကီၢ်အမဲရကၤဘ့ၣ်ကသံၣ်ပှ့ၤဒိၣ် တၢ်ဆဲးလဲၤပှ့ၤဒိၣ် မ့ၢ်တၢ်လၢ ပ explain အီၤကီစ့ၢ်ကီးမ့ၢ်နီၤ. ဒီးတဲဝဲဒၣ်မ့ၢ်စ့ၢ်ကီးတၢ်လၢအလီၤမဲာ်ဆှးဒိၣ်မးန့ၣ်လီၤ. ဘၣ်မနုၤဃိလဲၣ် တဲဝဲဒၣ် မ့ၢ်တဲက့ၤန့ၣ် အဝဲက့ၤပာ်ဒ့ၣ်ပာ်ကမၣ်ဒီးဝဲဒၣ်ပဒိၣ်လၢအပူၤကွံာ်လံနီၤ. ဘၣ်ဃးခီဖျိသးလၢ Democrat သ့ၣ်တဖၣ်န့ၣ်နီၤ တဲဝဲဒၣ်တပှၢ်ရှဲဝဲဒၣ်တၢ်ဂ့ၢ်ကီသ့ၣ်တဖၣ်အံၤဘၣ်မ့ၢ်နီၤ. အဝဲဒၣ်အမဲရကၤကြၢးအိၣ်ဝဲဒၣ်ဒီးကသံၣ်လၢပှ့ၤဘၣ်ဒ်သိးပှၤဂၤ ဒီးထီၣ်တဆဲဟံၣ်နာ်က့ဒ်သိးပှၤဂၤန့ၣ် ဘၣ်မနုၤ system ထံကီၢ်တဘ့ၣ်ဘ့ၣ်အပၢဒၣ် administration system တဒ်သိးဘၣ်. သနာ်က့လၢအမဲရကၤဒီးအလဲၤညီနုၢ်ဝဲဒၣ်ကဲန့ၣ် အဖီခိၣ်န့ၣ်ဒီးလဲၤဝဲဒၣ် ဘၣ်ဆၣ်န့ၣ် တၢ်လၢ Trump ဒ်န့ၣ် တၢ်လၢပှၤတမၤဘၣ်န့ၣ် အဲၣ်ဒိးမၤဝဲဒ်သိးပတဲန့ၣ်မ့ၢ်နီၤ. ပှၤတမၤဘၣ်န့ၣ် အဲၣ်ဒိးမၤပျးမၤမ့ၢ်န့ၢ်ဒီးအဝဲအမံၤဂ့ၤမ့ၢ်ဧါ အကအိၣ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤတီၢ်ပူၤဒီးစးထီၣ်မၤဒီးဝဲဒၣ်လံ. ဒီးတဲဝဲဒၣ်ကဲအံၤမ့ၢ်နီၤ ကသံၣ်ပှ့ၤလီၤန့ၣ် မ့ၢ်တၢ်လၢအဂ့ၤလီၤ. ပှၤဆူးပှၤဆါလၢအီၣ်ညီနုၢ်ကသံၣ်ဘၣ်ပှ့ၤအီၣ်သ့ၣ်တဖၣ်ဒီး ထီၣ်တဆဲညီနုၢ်သ့ၣ်တဖၣ်ဒီး အပှ့ၤမ့ၢ်လီၤပှ့ၤမ့ၢ်ဘၣ်ဒီးမ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့န့ၣ် consequence အိၣ်ဝဲဒၣ်န့ၣ်လီၤ. ဒီးပတဲန့ၣ် တၢ်ဖံးတၢ်မၤခဲလၢာ်န့ၣ် အိၣ်ဝဲဒၣ်ဒီး တၢ်လၢပိာ်ထွဲထီၣ်ခံလၢအ consequence န့ၣ် အိၣ်ဝဲဒၣ်ဒ်လဲၣ်နီၤ. နီၣ်ဂံၢ်တၢ ကဘၣ်ဒိဝဲဒၣ်ပှၤလၢအဆါဝဲဒၣ် insurance တရၢန့ၣ် insurance န့ၣ် အိၣ်မံၤမံၤမ့ၢ်နီၤ cover န့ၣ် အိၣ်မံၤမံၤ တမ့ၢ်လၢ insurance လၢတၢ်သံသ့ၣ်တဖၣ်န့ၣ်ဘၣ်. ဒ်သိးလၢပှၤတနီၤနီၤမ့ၢ်အမၤ Medicaid A Medicaid B သ့ၣ်ညါဘၣ် တဲတၢ်ကစီၣ်တဲဝဲဒၣ်ကဲန့ၣ်မ့ၢ်နီၤ. စံးတၢ်န့ၣ်ဒီး နမ့ၢ်အိၣ်န့ၣ်န့ၣ်နီၤ နတၢ် အဝဲ cover န့ၣ် မ့ၢ်50%, 80%နီၤ depend on အဝဲဒိးသန့ၤထီၣ်သးလၢ company တဖျၢၣ်တဖျၢၣ်တဒ်သိးဘၣ်အဖီခိၣ်န့ၣ် ပှၤတရၢန့ၣ်ဒုး ဘၣ်သ့ၣ်သ့ၣ်ပှၤတလဲၤပှ့ၤ ပှၤတမၤလၢအမဲာ်မုၢ် Medicaid လၢၤဘၣ်နီၤ. မ့ၢ် insurance နာ်က့ ဘၣ်သ့ၣ်သ့ၣ်ပှၤတလဲၤပှ့ၤလၢၤတၢ်ဘၣ် ပှၤပှ့ၤနာ်က့တကဲလၢၤဘၣ် ကဲန့ၣ်မ့ၢ်နီၤ ကသံၣ်ပှ့ၤမ့ၢ်လီၤ တၢ်မ့ၢ်ပှ့ၤလီၤလီၤန့ၣ် တလိၣ်ဘၣ်သူလၢၤဘၣ်အဃိန့ၣ် အဝဲသ့ၣ်တဖၣ်န့ၣ် ကဘၣ်ဒိ ဒီးခံခါတခါန့ၣ် လၢပှၤလၢအကဘၣ်ဒိဝဲဒၣ်နးကတၢၢ်န့ၣ် ပှၤလၢအတ့ဆါအီၣ်ဝဲဒၣ် ကသံၣ်ကသီ company သ့ၣ်တဖၣ်န့ၣ်လီၤ. ဒီးဒ်သိးပတဲန့ၣ် တၢ်လၢအမဲရကၤန့ၣ် အဝဲသ့ၣ်မၤဝဲဒၣ် အကဲဝဲဒၣ်ထံကီၢ်လၢအလဲၤထီၣ်လဲၤထီ အိၣ်ဒီးတၢ်ကူၣ်ဘၣ်ကူၣ်သ့ဒီး အဘူးကတၢၢ် Harvard University န့ၣ်မ့ၢ်နီၤ ပၢၢ်တုၤလၢ vaccine မ့ၢ်ပၢၢ်တုၤလၢကသံၣ်မၤသံတၢ်ဃၣ် မၤသံဝဲဒၣ် cancer အဂံၢ်အတၢ်ခဲလၢာ်ခဲဆ့လၢကသံၣ်မနုၤမတၤန့ၣ်နီၤ အဝဲသ့ၣ်တချုးလၢထုးထီၣ်ဝဲဒၣ်ဘၣ်န့ၣ် လၢအသီသီဘၣ်န့ၣ် ကဘၣ်မၤဆိဝဲဒၣ် research နီၤ အနံၣ်တဖၣ်အနံၣ်ဘျီ ကဘၣ် test ကွၢ်ဝဲဒၣ်ဒ် တၢ်သ့ၣ်တဖၣ်န့ၣ် လဲၤက့လဲၤလဲၤလၢနက့တအိၣ်နမၤတသ့ဘၣ်မ့ၢ်နီၤ နမၤတသ့ဘၣ်လၢတၢ်ဆ့ၣ်န့ၣ်အဃိန့ၣ် ကသံၣ်လၢအမဲရကၤကီၢ်န့ၣ် အပှ့ၤဒိၣ် ဒီးအဝဲ ပကတဲလဲၣ် အပှ့ၤဒိၣ်ဝဲ ခီဖျိသးလၢနဘၣ်မၤဝဲဒၣ် research သ့ၣ်တဖၣ်န့ၣ် ဒီးရၢထၢ မနုၤမတၤမ့ၢ်နီၤ အလၢ အဃိသတးန့ၣ် Donald Trump ကလီကလီလီၤဒီး လၢခီလီက့လီၤသးမၤမတၤလဲၣ်တဝဲ အဃိသတးဒီး တၢ်လၢပဘၣ်ဆိကမိၣ်တခါန့ၣ် သမူသကိးမ့ၢ်နီၤ ဒ်သိးလၢတၢ်ကစီၣ်တဲဝဲဒၣ်လၢအဒိနီၤ က့မ့ၢ်တအိၣ်ဝဲဒၣ်လၢနကမၤ research ဘၣ်န့ၣ် ကသံၣ်အ quality နာ်က့န့ၣ် ကလီလီၤ. ဘၣ်မနုၤလဲၣ် ကသံၣ်န့ၣ် ပှၤကဘၣ်တ့လီၤ ပှၤဆိက့ဒီယုၢ် ပှၤသံကိးမုၢ်နံၤ တၢ်ဆါသ့ၣ်တဖၣ်န့ၣ် တနံၣ်န့ၣ် ဟဲပိာ်ထီၣ်မျိုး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  ပှၤလၢအတ့ဝဲဒၣ် vaccine တ့ ဒီးပှၤလၢအတ့ကသံၣ်သ့ၣ်န့ၣ် ဟဲပိာ်ထီၣ်ဝဲဒၣ်မျိုးမျိုး အဖီခိၣ်န့ၣ်ဒီး အကတၢၢ် နက့မ့ၢ်တအိၣ်ဝဲဒၣ်လၢပှဲၤပှဲၤ ဘၣ်မနုၤလဲၣ် အဝဲသ့ၣ်န့ၣ် တချုးလၢကဆါဝဲဒၣ်ကသံၣ်တဖျၢၣ်ဘၣ်န့ၣ် အဒိမးမ့ၢ်10နီၤ မ့ၢ်10ဘၣ်န့ၣ် အဝဲဒိးအါလၢကၠီလံ ကသံၣ်တဖျၢၣ်လၢယဆါ10န့ၣ် ကလိလိကကဲထီၣ်ဝဲဒၣ်န့ၣ်ဒီး ယတၢ်လၢာ်ဘူၣ်လၢာ်စ့ဆါလဲၣ်န့ၣ် အဝဲသ့ၣ်နီၤဖးဂံၢ်အါဝဲဒၣ်ဝံၤကၠီလံ အဖီခိၣ်န့ၣ်ဒီး လၢကသံၣ်တဖျၢၣ်န့ၣ် ခဲခဲန့ၣ် နာ်က့ဟ့ၣ်တၢ်ဆၢကတီၢ်သီ30မ့ၢ်နီၤ ခဲခဲဒ်န့ၣ်မ့ၢ် အဝဲဒၣ်သီ30ဝံၤလီၢ်ခံန့ၣ် ကယဲၢ်မ့ၢ်ကသံၣ်ဆဲၣ်လၢအဆါတၢ်လၢ ကသံၣ်သ့ၣ်တဖၣ်န့ၣ်မ့ၢ်နီၤ ကသံၣ်ဆဲၣ်မ့ၢ်ဂ့ၤ chef အဖီခိၣ်န့ၣ်န့ၣ် ကဘၣ် bring down ဝဲဒၣ်တုၤလၢ50%, as possible ခဲခဲအံၤဒီး တမ့ၢ်လၢအတဲဝဲဒၣ် immediately ဘၣ်မ့ၢ် တမ့ၢ်လၢအဝဲမၤဝဲဒၣ် immediately ဘၣ် ဟ့ၣ်တၢ်ဆၢကတီၢ်သီ30ဒ် သီ30ဝံၤလီၢ်ခံန့ၣ် ကယဲၢ်မ့ၢ်ကသံၣ်ဆဲၣ်န့ၣ် ကသံၣ်ပှ့ၤန့ၣ် ကဘၣ်လီၤဝဲဒၣ်န့ၣ်လီၤ. လီၤဆီဒၣ်တၢ်လၢ အဲၣ်ဒိးတဲဝဲဒၣ်လၢ prescription လၢ doctor ဟ့ၣ်ဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး consequence ကပိာ်ထီၣ်ခံလၢ ပှၤလၢအတ့ဆါကသံၣ် ပှၤလၢ ဖီထီၣ်ကသံၣ်မနုၤမတၤသ့ၣ်တဖၣ်န့ၣ်ဒီး မ့ၢ်ဆါဘၣ်လၢအပှ့ၤဘၣ်ဒီး အဝဲသ့ၣ်နာ်က့န့ၣ် အစ့ကလီၤစှၤဝဲဒၣ် အကဆူ ဒီးအစ့တအိၣ်ဝဲဒၣ်လၢကဘၣ် resell လၢၤဘၣ်. စံးတၢ်န့ၣ်ဒီး ကသံၣ်တဖျၢၣ်န့ၣ် တဘျီခါမ့ၢ်အဲၣ်ဒိးတ့ထီၣ်ဝဲဒၣ် quality လၢ 100% န့ၣ် နကလိၣ်ဘၣ်စ့တဆဲန့ၣ် ဘၣ်ဆၣ်နာ်က့ခဲန့ၣ် နစ့တအိၣ်လၢတဆဲန့ၣ်ဘၣ် ဘၣ်ဃိန့ၣ် နဘၣ်ဆါကသံၣ်ပှ့ၤဘၣ် အဃိန့ၣ်န့ၣ် အဝဲနစ့တအိၣ်လၢၤဘၣ်အဃိနီၤ 100% လၢတဒီသဒၢဘၣ်န့ၣ် ကဒီသဒၢနၤဖဲ50%, 60%. ဒီးအဃိသတးန့ၣ်ဒီး အဝဲန့ၣ် consequence ပိာ်ထီၣ်စ့ၢ်ကီးအခံတခါစ့ၢ်လီၤ. အဃိဒီးလၢကမျၢၢ်ဖိလၢဘၣ်ပှ့ၤအီၣ်ကသံၣ်သီဒီး မ့ၢ်တၢ်လၢအဂ့ၤလံ ဘၣ်ဆၣ်သနာ်က့ဒီး ပှၤလၢအမၤ business သ့ၣ်တဖၣ်ဒီး နတဲလီၤ နတဲနာ်က့လၢ ယတခဲဘၣ် ဘၣ်ဆၣ်သနာ်က့န့ၣ် ပှၤတ့န့ၢ်ပှၤကသံၣ်မ့ၢ်တအိၣ်ဘၣ်နာ်က့ဒီး ပဝဲပဆိးက့နာ်က့န့ၣ် ပှၤဃုအီၣ်ကသံၣ်တဘၣ်ဘၣ် တမူကီၢ် နသ့ၣ်နီၣ်ထီၣ်လၢ COVID ဆၢကတီၢ်န့ၣ်န့ၣ် ဟးဃုအီၣ်က့ၤ Tylenol တဘၣ်လၢ ဟးဃုအီၣ်က့ၤ para တဘၣ်လၢ ဖးနၤယါနီၤ အစှၤကတၢၢ်န့ၣ် နမ့ၢ်အီၣ်ဘၣ်ဒုးကီ Tylenol para န့ၣ် တကၠိတကၠိန့ၣ် နတၢ်ကိၢ်လီၤန့ၣ် better ဖးဒိၣ်ဒံး ဒီးအဝဲန့ၣ်န့ၣ်လၢ ခဲကအုပှၤလၢအတ့ဆါကသံၣ်ပၢတၢၢ်လၢကသံၣ် ဘၣ်မနုၤလဲၣ် ကသံၣ်လၢ prescription လီၤန့ၣ် မ့ၢ်ကသံၣ်လၢအမၤသံတၢ်ဃၣ် ပသ့ၣ်လၢအပတီၢ်ထီလဲၣ်လဲၣ်လီၤ. မ့ၢ်ကသ့ၣ်ယိယိဒ်သိး Telenor Advance သ့ၣ်တဖၣ်န့ၣ်လၢၤဘၣ်မ့ၢ်နီၤ. အဃိန့ၣ် မ့ၢ်တအိၣ်ဘၣ်န့ၣ် ပှၤဆါသ့ၣ်တဖၣ်န့ၣ်ဒုး ပှၤကွၢ်ဆၢၣ်မဲာ် တအိၣ်လၢၤဘၣ်ဒုးတမ့ၢ်ဘၣ် ကအိၣ်ဘၣ်ဆၣ်သနာ်က့န့ၣ် ကဃံးထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် ပှၤလၢအတ့ဆါကသံၣ်သ့ၣ်တဖၣ်န့ၣ် မ့ၢ်တိၢ်ဘၣ်တၢ်စဲးလီၤန့ၣ် တဆါကဲၤလၢၤဝဲလဲၣ်နီၤ ပှၤဆါတၢ်ဒီး ပှၤအဲၣ်ဒိးအီၣ်အမျးက့ ဘၣ်ဆၣ်န့ၣ် အမျးမ့ၢ်တအိၣ်လၢအဂီၢ်ဒီး အဝဲသ့ၣ်နာ်က့န့ၣ် ကတ့ဆံးလီၤဝဲဒၣ်ကသံၣ်ကသီအ quality လၢကမၤဘျါနၤအဂီၢ်န့ၣ်လီၤ. အန့ၣ်တခါလၢအဝဲဒၣ် Trump အီၤဒုးဒီး ဒ်သိးပတဲန့ၣ်မ့ၢ်နီၤ ကမၤဝဲဒီးမ့ၢ်တၢ်လၢအဂ့ၤ ဒီးဘၣ်ဆၣ်သနာ်က့ဒီး consequence ဒီးကပိာ်ထီၣ်ဝဲဒၣ်ခံအမျိုးမျိုးန့ၣ်လီၤ. ဒီးဘၣ်မနုၤဃိလဲၣ်တၢ်တခါဒီး အဝဲဒၣ် မ့ၢ်ဘၣ်ယၤလၢအပူၤကွံာ်ဒီး ကီၢ်ခိၣ်ကီၢ်နၢ်ပဒိၣ်ပှၢ်လၢအပူၤကွံာ်ဒီး အတဆိကမိၣ်ဝဲလၢတၢ်ဒ်အံၤသ့ၣ်တဖၣ်ဘၣ်အဃိန့ၣ်ဒီး ကိးမုၢ်နံၤန့ၣ် ပနၢ်ဟူဝဲဒၣ်လၢကသံၣ်ပှ့ၤထီၣ် တၢ်ဆါဟံၣ်လဲၤထီၣ် အမနုၤမတၤ ဘၣ်ဆၣ်န့ၣ် Trump ဒီးကဟဲက့ၤ break down ဝဲဒၣ် ဒီးပကကွၢ်စးကွၢ်ဒီး ကွၢ်စးကွၢ်သုနီၤ မ့ၢ်လဲၤခီဖျိဝဲဒၣ်န့ၢ်ထဲလဲၣ်တန့ၢ်ထဲလဲၣ် ဒီးကပိာ်ထွဲထီၣ်ခံတၢ်ကီတၢ်ခဲလဲၣ် တၢ်ခဲလၢာ်န့ၣ်အိၣ်ဒီးတၢ်ဂံၢ်ဆူၣ်တၢ်ဂံၢ်စၢ်လီၤမ့ၢ်နီၤ ဒီးအါန့ၢ်အန့ၣ်န့ၣ် Donald Trump တဲဝဲဒၣ်လၢသးက ဟဲက့ၤကွဲနုာ်ဝဲဒၣ် ကယဲၢ်မ့ၢ် company လၢအတ့ဆါဝဲဒၣ်ကသံၣ်ကသီလၢ ပှၤထံဂုၤကီၢ်ဂၤလၢအမဲရကၤသ့ၣ်တဖၣ်န့ၣ် ကဘၣ်ဟဲက့ၤဝဲနုာ်ကဒါက့ၤ ဘၣ်မနုၤလၢအဝဲဟဲ ပဟ့ၣ်ဒၣ်ဒိအဘူးကတၢၢ်ဒ်သိးလၢပှၤတ့ ကယဲၢ်မ့ၢ် company လၢအဂၤမ့ၢ်နီၤ မ့ၢ်မၤသ့ၣ်အမၤဝၣ် မ့ၢ်တ့ကါသ့ၣ်တဖၣ်န့ၣ်မ့ၢ် ကဘၣ်ဟဲက့ၤဆီလီၤက့ၤအ company လၢကီၢ်အမဲရကၤ တမံၤဃီစ့ၢ်ကီး ဒီးပှၤလၢအဟးတ့ ဟးထီၣ်ထီၣ်ဝဲဒၣ်လၢပှၤထံကီၢ်ဒီး ဟးတ့ဆါဝဲဒၣ်ကသံၣ်သ့ၣ်တဖၣ်န့ၣ် ကဘၣ်ဟဲက့ၤကဒါက့ၤဝဲဒၣ်ဆူ ကီၢ်အမဲရကၤ ကဘၣ်ဟဲက့ၤဆီလီၤက့ၤဝဲဒၣ်ကီၢ်အမဲရကၤ ကဘၣ်ဟဲက့ၤတ့ဝဲလီၤ. အဃိသတးဒီး မ့ၢ်ဟဲက့ၤဝဲဒၣ်လၢအမဲရကၤန့ၣ် လၢဘျီဒ်န့ၣ် တမူတကိးသ့ၣ်ဧၢ, တဲဝဲဒၣ်လၢသးကမၤလီၤဝဲဒၣ်ကသံၣ်ပှ့ၤန့ၣ် မ့ၢ်အတၢ်ပှ့ၤကလီၤဧါ. ဒ်သိးပတဲန့ၣ် ပှၤငါဝဲဒၣ် အမဲရကၤတနၣ်ရံၣ်န့ၣ် လီၤလီၤ ပှၤငါလၢတရူးကီၢ်န့ၣ် တသီညါ အဃိသတးန့ၣ် တၢ်ခဲလၢာ်ဒုး အဝဲလၢ ကသံၣ်ဟဲဝဲဒၣ်လၢ India ကသံၣ်ဟဲဖဲလဲၣ်မနုၤမတၤန့ၣ် တဘူးမ့ၢ်ဘၣ်16ဘးန့ၣ် မ့ၢ်အမဲရကၤတ့ထီၣ်ဝဲဒီး မ့ၢ်30ဒုးကံၣ်တပူၤဘၣ်. အဃိသတးန့ၣ်ဒီး ပတသ့ၣ်ညါလၢၤဘၣ်မ့ၢ်နီၤ တၢ်ခဲလၢာ်န့ၣ် အိၣ်ဒီးအလဲၤအက့ၤ ကဲလဲၣ်ကဲလဲၣ် ဒီးပတဲဘၣ်န့ၣ်လီၤသးမ့ၢ်နီၤ အဃိန့ၣ်ဒီး မ့မ့ၢ်ပှၤကၠိက့သ့ၣ်တဖၣ်အဂီၢ်ဒီး မ့ၢ်တၢ်လၢအဂ့ၤန့ၣ်လီၤ. ဒီးအဝဲပအိၣ်လၢ Canada န့ၣ် ဟီဒုန့ၣ် ကိၣ်ညါလၢတၢ်ဂ့ၤတခါလၢပပဒိၣ်န့ၣ်ဟီဒု ပတဘၣ်ဟ့ၣ် ပှၤကညီဟဲသံကွၢ်ယၤလၢတဲဝဲဒၣ်မ့ၢ် Canada န့ၣ် ပှၤထီၣ်တၢ်ဆါဟံၣ်လၢာ်က့ဘၣ် တလၢာ်က့ဘၣ်မ့ၢ်နီၤ အတပှၢ်တၢၢ်လီၤ တလၢာ်က့ဘၣ်ဒီး တၢ်မ့ၢ်သးမ့ၢ် prescription ဒု နဘၣ်ပှ့ၤအီၣ် doctor ဟ့ၣ်နၤ လၢနကသံၣ်သ့ၣ်တဖၣ်န့ၣ် နဘၣ်ပှ့ၤအီၣ်သနာ်က့ဒီး အိၣ်ဝဲဒၣ်ဒီး benefit cover သ့ၣ်တဖၣ်အိၣ်ဒၣ်ဝဲ သနာ်က့မ့ၢ်လၢနလဲၤထီၣ်တၢ်ဆါဟံၣ်ဂၤန့ၣ်ဒု ကွၢ်လၢနထီၣ်က့လီၤ နလဲၤထီၣ်တနံၤတနၤတဘျီမ့ၢ် နလဲၤမံတနံၣ်ခံနံၣ်ဖဲနာ်က့န့ၣ် အတလိၣ်ဘၣ် အကွၢ်နၤကကနနၤလီၤ. အဝဲ ကဲပဒိၣ်လီၤဝဲဒၣ်လီၤမ့ၢ် တမ့ၢ်လၢပကစၢ် family private ဘၣ်လီၤတမ့ၢ်ဘၣ် ပဒိၣ်လီၤလၢပှၤလံဒီးလၢအလီၤဒိၣ်ပှၤကျါန့ၣ် အထၢဝဲဒၣ်ပၣ်ဝဲလၢကၠီလၢလၢတၢ်ခိတၢ်သွဲအကျါန့ၣ် တမ့ၢ်ဟ့ၣ်ခီလီၤလီၤယံၤဘၣ် အဝဲထၢနၤ ဃဲဃဲလံက့မ့ၢ်နီၤ အဝဲန့ၣ်တခါ လၢပတဲဘၣ်နီၢ်သးသမူတကိးသ့ၣ်နီၤ အဝဲဒၣ်ခဲကအု ယကဟဲတဲဒီးတၢ်ဒုးတၢ်ယၤတၢ်ဂ့ၢ်တၢ်ပိာ်ထွဲ အနီၢ်ကီၢ်န့ၣ် ဒ်သိးယတဲန့ၣ် တၢ်ကစီၣ်ဒုးအိၣ်တဘျုးခါညါ ယကတဲလီၤ ယမ့ၢ်တတဲဘၣ်ဒီးအသီအါလီၤ အဝဲထီၣ်ပူၣ်အဃိန့ၣ်ဒီး ယကတဲပှၤလၢအမ့ၢ်ကနၣ်ဒံးကျါတကနၣ် မ့ၢ်ကနၣ်ဘၣ်ကျါဒီး ကနၣ်က့ၤလၢလီၢ်ခံသ့လီၤ ဘၣ်မနုၤလဲၣ် မုၢ်နၤကယီၤဝဲဒၣ်လၢတၢ်လီၢ်တနီၤလံမ့ၢ်နီၤ အဃိသတးန့ၣ် တၢ်ဘျုးလီၤ ယကဖးဝဲဒၣ် comment စဲးဖိဝဲ မ့ၢ်ပှၤကွဲး comment အိၣ်ကဲအီၤ ကျေးဇူးတင်ပါတယ်ရှင် ဒီးတၢ်ဘျုး